ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်ထံၣ်လိာ်ကဒီးသးသီတဘျီလၢ Karen Knowledge Talk တနံၤညါအံၤ လါအ့ဖြ့ၣ်သီ 30 2022 နီၤ. Sorry လီၤ, တဟါညါအံၤ တဟဲတဲဒၣ်အိၣ်ဝဲဒၣ်သၢဘျီညါနီၤ. ယမၤချုးဒီးယဟဲတဲလီၤ, ယဒွးလၢအရ့ဒိၣ် ယဘၣ်ဟဲတဲန့ၢ်လိာ်သးလီၤနီၤ. ဖဲမ့ၢ်ကအုယတဲဝဲဒၣ် Russia Ukraine တၢ်ကစီၣ်ဝံၤလီၢ်ခံန့ၣ် ယတဲလၢယကတဲပၠးသုဝဲဒၣ်ဘၣ်ဃးလၢ အဝဲဒၣ် steel Azovstal နီၤ, တၢ်တ့ထီၣ်ဝဲဒၣ်ထးယိၣ်လၢခဲခဲအံၤသုးအိၣ်ကတးထီၣ်ဝဲလၢ Ukraine ဖဲ Mariupol တဖျၢၣ်န့ၣ်အဂ့ၢ်န့ၣ်နီၤ ခီပညီပကြၢးသ့ၣ်ညါ အဃိန့ၣ် ယဟဲတဲဘၣ်န့ၣ်သုနီၤ. အတယံာ်ဘၣ်နီၤ ယတဲလၢအချ့ ယကရှဲပၠးတစဲးဖိ ဒ်သိးလၢပကသ့ၣ်ညါထွဲ ဘၣ်မနုၤအဃိလၢသုးဖဲန့ၣ်တဖၣ်န့ၣ် တပာ်လီၤတၢ်စုကဝဲၤဒီးတဟဲဖျိးထီၣ်ဘၣ်လဲၣ်နီၤ, တဟ့ၣ် issue ဘၣ်လဲၣ်နီၤ, တၢ်လၢ โรงงาน လဲၣ် အဝဲဒၣ် Azovstal တဖျၢၣ်န့ၣ်အကိပူၤန့ၣ်နီၤ တၢ်လၢပကြၢးသ့ၣ်ညါနီၤ တၢ်လၢလီၤကမၢကမၣ်အီၤပှၤန့ၣ် အိၣ်ဒီဒူၣ် ပတဆိကမိၣ်နီတဘျီဘၣ်နီၤ. အဃိသတးန့ၣ် ဟဲရှဲန့ၢ်လိာ်သးန့ၣ်လီၤ. အဆိကတၢၢ်န့ၣ် အဝဲဒၣ်ယကွၢ်ဝဲဒၣ်ပှၤ explain ဝဲတခါနီၤ အလၢခါန့ၣ် ယကရှဲဝဲဒၣ်ယတၢ်ဂီၤမူ description ဖီလာ်ဒ်အညီနုၢ်အသိး ဝဲဟံးန့ၢ်စ့ၢ်ကီးတၢ်ဂီၤမူတစဲးဖိလီၤ. ယကကွၢ်ဝဲဒၣ်ယကတဲပၠးသု အဆိကတၢၢ်ယကတဲပၠးသုလၢ Google ယကရှဲန့ၢ်ဝဲဒၣ်ဖဲဖဲအံၤနီၤ. ကကွၢ်တစဲးဖိ အဝဲအံၤ သုကထံၣ်ဝဲဒၣ်နီၤ ဒီပုၢ်ဝဲၢ် ဘၣ်ဃးဒီး အအံၤန့ၣ် နကထံၣ်ဝဲဒၣ် တၢ်တဖျၢၣ်အံၤန့ၣ် ပကိးဝဲဒၣ်လၢ Azovstal နီၤ အဝဲဒၣ်တဖျၢၣ်ဃီအအံၤန့ၣ် အိၣ်ဝဲဒၣ်ပီၣ်လဲၣ်သူ အိၣ်ဝဲဒၣ်လၢ Ukraine ပီၣ်လဲၣ်သူနီၤ တၢ်တရၢအံၤပီၣ်လဲၣ် ယသုးထီၣ်တစဲးဖိ ပီၣ်လဲၣ် ဖဲဖဲအံၤန့ၣ် အအိၣ်ဝဲဒၣ်တၢ်လီၢ်ဖဲဖဲအံၤနီၤ လၢတဖျၢၣ်ဃီဖဲ Russia ခးပိၢ်ဖးအံၤ သုကထံၣ်ဝဲဒၣ် တၢ်ဃးတကွဲးမ့ၢ်သုထံၣ်ယၤ ယဆိကမိၣ်လၢသုကထံၣ်လီၤနီၤ ခဲ ယမၤဝဲဒၣ် ယကွၢ်ဝဲဒၣ်လၢ Google Earth ဘီ share ဝဲဒၣ် screen မ့ၢ်နီၤ အအံၤန့ၣ် သုကထံၣ်ဝဲဒၣ်တၢ်ခါအံၤ တၢ်တဖျၢၣ်အံၤနီၤ တဖျၢၣ်ဃီဖဲအဝဲဒၣ် Russia ခးလီၤဝဲဒၣ် Azovstal ဖဲပှၤသုးအိၣ်ကတးထီဖျၢၣ်န့ၣ် အနီၤ နမ့ၢ်ကွၢ်န့ၣ် နမ့ၢ်ကွၢ်ဃဲၤဃဲၤန့ၣ် ဖျါသးလၢတၢ်ဖီ နမ့ၢ်ကွၢ်ကဲန့ၣ် အူအီၣ်ကဲၤထီၣ်လၢကၠီလံမ့ၢ်နီၤ တၢ်တဖျၢၣ်အံၤန့ၣ် လီၤဂာ်လၢပှၤသူအီၣ်ဝဲတသ့လၢၤဘၣ်နီၤ အလီၤဂာ်လၢပှၤသူအီၣ်ဝဲတသ့လၢၤဘၣ် အဃိသတးန့ၣ်နီၤ နကွၢ်စၢၤကွၢ် โรงงาน Azovstal တဖျၢၣ်အံၤနီၤ အဝဲ မၤအိၣ်ဝဲဒၣ်တၢ်လီၢ်ဖဲအံၤနီၤ ယအဲၣ်ဒိးတဲပၠးသုတစဲးတမှဲတချုး ယကလဲၤရှဲပၠးဘၣ်န့ၣ်နီၤ အအိၣ်တၢ်လီၢ်ဖဲ Ukraine ကီၢ်ပူၤလီၤ တၢ်မၤသးဒ်အံၤနီၤ ခဲခဲန့ၣ် တၢ်ခးလီၤပိၢ်မူပိၢ်ဖး အူထီၣ်ကဲၤထီၣ်ကၠီလံန့ၣ်လီၤ. ကလဲၤဒီးလၢတၢ်ဂီၤမူအတီတခါလၢ ယကရှဲန့ၢ်သုနီၤ ယကတဲပၠးဝဲဒၣ်ဘၣ်ဃးလၢ Azovstal အဂ့ၢ်တခါအံၤန့ၣ် အရ့ဒိၣ်မးလၢပကြၢးသ့ၣ်ညါပဝဲဒၣ်လၢပကနၣ်ဝဲဒၣ် Russia Ukraine တၢ်ကစီၣ်သ့ၣ်တဖၣ်န့ၣ်မ့ၢ်နီၤ မ့မ့ၢ်လၢအဂၤတရၢဟီဒုး နကနၣ်ဘၣ်ကျဲ နကနၣ်တၢခံသၢတိၤယူၤတၢ်ယိၤတယၤတဘၣ်ဘၣ်နီၤ ပှၤလၢကနၣ်မ့မ့ၢ်တၢ်ကစီၣ်တရၢန့ၣ် နမ့ၢ်ကွၢ်ဝဲတၢ်တခါအံၤန့ၣ် ကမ့ၢ်တၢ်လၢအကဲဘျုးမ့ၢ်ယဆိကမိၣ် အဝဲဒၣ်ပကကွၢ်သကိးနီၤ အဝဲဒၣ်အံၤမ့ၢ်ဝဲဒၣ် Azovstal လၢမ့ၢ်ဝဲဒၣ်ယတဲဝဲဒၣ် ထီဘိလၢကဲဝဲဒၣ်သုးအိၣ်ကတးထီဝဲဒၣ်လၢအပူၤဒီးပှၤထံဖိကီၢ်ဖိဒီးသုးဘၣ်ဒိဘၣ်ထံးသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ် Azovstal တဖျၢၣ်အံၤန့ၣ်လီၤ လၢပကွၢ်ဝဲဒၣ်က့ၤ ယတရှဲဘၣ် screen ယတဲလဲၤလိာ် အိၣ်ခိးဆိ ယတဲဒၣ်လဲၤလိာ် ယသးပ့ၤနီၣ် share screen တလံ က့ၤအိးထီၣ်က့ၤလၢလၢခီၣ်ထံးနီၤ အဝဲအံၤတၢ်တဖျၢၣ်အံၤန့ၣ်မ့ၢ်ဝဲဒၣ် Azovstal န့ၣ်လီၤ လၢပတဲအဂ့ၢ်န့ၣ်နီၤ တၢ်လၢပကြၢးသ့ၣ်ညါန့ၣ် တၢ်လၢ Azovstal န့ၣ် တၢ်တ့ထီၣ်ဝဲဒၣ်လၢ1930နီၤ 1930 နံၣ် လၢညါပူၤကွံာ်အနံၣ်ဃိးဆံဘျဲၣ် သၢဆံန့ၣ် ဃိးဆံဘျဲၣ်တကးလၢၤဘၣ်နီၤ 2020 တဘျုးနံၣ်လံမ့ၢ်နီၤ ဃိးဆံခွံဆံတကယၤဟီသကိး ဖဲဖဲန့ၣ်လၢ1930 နီၤ တၢ်တ့ထီၣ်အဝဲဒၣ်ဖဲ Soviet အစိၤမ့ၢ်နီၤ ဖဲလၢ တၢ်ဒုးခုၣ်နီၤ ပကိးခိဝါ အဆၢကတီၢ်န့ၣ် တၢ်တ့ထီၣ်ဝဲဒၣ်တခါအံၤနီၤ အဝဲဒၣ်တၢ်သူအီၤန့ၣ်နီၤ နမ့ၢ်ကွၢ်လၢအချၢန့ၣ် ကဖျါသးဒ်သိးလီၤလၢ မ့ၢ်ဝဲဒၣ်တၢ်သူၣ်ထီၣ်ယိယိဖိလၢမုၢ်ဆ့ၣ်မုၢ်ဂီၤနီၤ ဘၣ်ဆၣ်သနာ်က့န့ၣ် ဘၣ်မနုၤအဃိလၢနီၤ တၢ်လီၤကီအီၤလဲၣ် ဘၣ်မနုၤအဃိလၢအဝဲဒၣ်ပှၤအါဂၤဂုာ်န့ၢ်ဆူၣ်အီၤလဲၣ် ဂုာ်လီၤကီဝဲဒၣ်လဲၣ် အဝဲဒၣ်ပှၤအါဂၤတမ့ၢ်ဘၣ် Russia နီၤ အကဲဝဲဒၣ်အိၣ်လၢ Ukraine အကီၢ်ပူၤနီၤ နာ်က့အတၢ်စံၣ်စိၤတဲစိၤန့ၣ် ဟဲခီဖျိအသးလၢ Azov နီၤ အန့ၣ်ခါန့ၣ် လီၤဆီဆီတဘိးနီၤ ယဘၣ်သ့ၣ်သ့ၣ် ယကဟဲက့ၤတဲလီၤဆီဆီတဘိးဘၣ်ဃးလၢ Azov သုး Azov လၢအကဲဝဲဒၣ် Ukraine သုးလီၤဆီအိၣ်တဖုလၢယကိးဝဲဒၣ်မံၤလၢ Azov တဖုန့ၣ်နီၤ သုးတဖုန့ၣ်န့ၣ် အဝဲဒၣ်အတၢ်စံၣ်စိၤအိၣ်လီၤဆီ နာ်က့အဘၣ်ထွဲဘၣ်ဃးလိာ်သးဒီး Azovstal တခါအံၤနီၤ နာ်က့ပကရှဲအီၤလီၤဆီတဘဲၣ် ခဲခဲပကရှဲလၢ Azovstal လၢအဝဲဒၣ်တၢ်သူၣ်ထီၣ်တဖျၢၣ်အံၤ လၢသုးအိၣ်ကတးထီၣ်လၢအပူၤဖျၢၣ်အံၤန့ၣ် တဲဝဲဒၣ်လၢတၢ်သူၣ်ထီၣ်တဖျၢၣ်အံၤန့ၣ်နီၤ အဝဲဒၣ်တမ့ၢ်တၢ်သူၣ်ထီၣ်ကလီကလီဘၣ် နကွၢ်လၢတၢ်ချၢဃံန့ၣ် ပှၤခးန့ၣ် လီၤပှီၤလၢလံနီၤ ဘၣ်မနုၤအဃိလၢပှၤအိၣ်ကတးထီၣ်တရၢသ့ၣ်တဖၣ်န့ၣ် ခဲခဲအံၤန့ၣ် တဲဝဲဒၣ် ပှၤအိၣ်ကတးထီၣ်တရၢန့ၣ် တၢ်ကိၢ်တၢ်ဂီၤဒ်အိၣ်ဘၣ်ဆၣ်သနာ်က့န့ၣ် အအိၣ်ဝဲသ့ ဘၣ်မနုၤအဃိလဲၣ် တၢ်လၢအကိးပူၤန့ၣ် အဝဲသ့ၣ်အိၣ်မူဝဲသ့ အဆၣ်စတီတဖျၢၣ်န့ၣ် တၢ်တ့ထီၣ်အီၤန့ၣ်နီၤ တမ့ၢ်ဝဲဒၣ်လၢ တၢ်မၤဝဲဒၣ် တၢ်ထုးထီၣ်ဝဲဒၣ်တၢ်ကူၣ်လဲၤမၤကၤ steel ထးယိယိဘၣ်နီၤ. အဝဲဒၣ်အဖီခိၣ်န့ၣ် ဖျါယိယိဒၣ်ကဲ လၢအကိာ်ပူၤအဖီလာ်န့ၣ် အိၣ်ဝဲဒၣ်ဃုကထြၢဒီး တၢ်တ့လီၤလၢဟီၣ်ခိၣ်ပူၤန့ၣ် ဃုကထြၢ. ဘၣ်မနုၤအဃိလဲၣ် တၢ်တ့ထီၣ်ဝဲဒၣ်တၢ်တခါအံၤန့ၣ် လီၤလီၤဆီဆီဒၣ်လၢတၢ်ဒုးအဂီၢ် ပၢၢ်တုၤလၢ မုၢ်တနံၤလၢတၢ်မ့ၢ်ဒုးလိာ်သးလၢ nuclear နီၤ. Nuclear ပတီၢ်မ့ၢ်အိၣ်န့ၣ် နသ့ၣ်ညါလီၤနီၤ. ဘၣ်သ့ၣ်သ့ၣ်လၢ ပှၤမူမ့ၢ်သ့န့ၣ် ပှၤကမူသ့လၢပှၤအိၣ်ဒၣ်လၢ Azov Stal တဖျၢၣ်အံၤအပူၤန့ၣ်လီၤ. ဘၣ်မနုၤအဃိလဲၣ် အဝဲသ့ၣ်တ့ထီၣ်ဝဲဒၣ် လီၤလီၤဆီဆီဝဲဒၣ်လၢ တၢ်ဒုးမုၢ်တနံၤမ့ၢ်အိၣ်ထီၣ်လၢ nuclear အဂီၢ်န့ၣ် အဝဲသ့ၣ်န့ၣ် ကလဲၤအိၣ်ဖှိၣ်ဖဲန့ၣ် အက safe အသးသမူကပူၤဖျဲးန့ၣ်လီၤနီၤ. အဃိန့ၣ် သုမ့ၢ်ကွၢ်တၢ်ချၢဃံယဲၢ်န့ၣ် ဖျါသးဒ်သိးလၢမ့ၢ်တၢ်ယိယိဖိ တၢ်သိၣ်တၢ်ယိယိဖိလီၤ. ဘၣ်ဆၣ်သနာ်က့န့ၣ် အတ့ဝဲဒၣ်လၢအဖီလာ်န့ၣ် မးမးကျၢၤမး အိၣ်ဝဲဒၣ်ဃုကထြၢ တၢ်အိၣ်လၢအိၣ်ပှဲၤဝဲဒၣ်န့ၣ်လီၤ. မနုၤမတၤအိၣ်ဝဲဒၣ်လဲၣ်နီၤ. ကျဲသ့ၣ်တဖၣ်န့ၣ် အိၣ်ဝဲဒၣ်အဘိအါမးဒီး နမ့ၢ်တညီနုၢ်ဘၣ်န့ၣ် နလဲၤတဘၣ်ဘၣ်တၢ်သ့ၣ်တဖၣ်န့ၣ်နီၤ. အမံၤဝဲဒၣ်လၢ Azov Stal ခီဖျိလၢအဘၣ်ထွဲဘၣ်ဃးဝဲဒၣ်ဒီး Azov နီၤ, သုး Azov လၢအကဲဝဲဒၣ် Ukraine လီၤသုးလီၤဆီဆီတဖုန့ၣ် အဝဲသ့ၣ်အတၢ်လီၢ် အဝဲသ့ၣ်အတၢ်ကျဲနီၤ. သုကကွၢ်ဝဲဒၣ်ဖဲဖဲအံၤနီၤ, ဖဲဖဲန့ၣ် Putin န့ၣ် ဂုာ်ကျဲးစၢးနီၤ, ခီၣ်ထံးခါန့ၣ် လဲၤခးလီၤဝဲဒီးတၢၤလီၤကျိဖးဒိၣ်လၢဖီခိၣ်ဒီးတၢၤလီၤလဲၤလိဒီးလီၤပှီၤ, နမ့ၢ်ကွၢ်လၢဖီခိၣ်န့ၣ်ဒ်ဖျါသးလၢ ပှၤကညီဒ်အိၣ်တသ့လၢၤ ဘၣ်ဆၣ်န့ၣ် ပှၤအိၣ်လၢအကိာ်ပူၤဒီးအိၣ်အံၤစ့စ့လီၤနီၤ. အဃိသတးန့ၣ် အသုးလဲၤဝဲနုာ်လီၤဒီးသုးသံဒီး မၤခးဝဲလဲၤလိနာ်က့ ပှၤဒိၣ်န့ၣ်တဟဲက့ၤထီၣ်ဘၣ်, ပှၤအိၣ်လၢတၢ်ကိာ်ပူၤဒိၣ်န့ၣ်တဟဲက့ၤပၢၢ်ထီၣ်ဘၣ်, ဘၣ်မနုၤအဃိလဲၣ်နီၤ အတၢ်ဂ့ၤအိၣ်နီၤ. ဖဲဖဲန့ၣ် Putin န့ၣ် မၤတဘၣ်လၢၤဘၣ် တဲဝဲလီၤဆီလၢၤဘၣ်နီၤ. အခီပညီန့ၣ် ပံာ်တံၢ်အခံလၢာ်လၢာ်ကၠီကၠီဖဲန့ၣ်နီၤ ပျဲသံကီၤသံအီၤန့ၣ် ပျဲဝံၤသံကီၤသံအီၤဖဲဖဲန့ၣ်လီၤ. ဘၣ်ဆၣ်သနာ်က့န့ၣ် သုတဘၣ်ဆိကမိၣ်လၢ ပှၤအိၣ်ကတာ်ထီၣ်တရၢန့ၣ် တသံညီညီဘၣ်နီၤ. မ့ၢ်အဂ့ၢ်ဒ်လဲၣ် လၢအကိာ်ပူၤန့ၣ်နီၤ တၢ်အိၣ်ခဲလၢာ်နီၤ အဝဲသ့ၣ်အိၣ်ဝဲဒၣ်ဒီးတၢ်ဘုၣ်အီၣ်ဖီၣ်အီၣ်လီၢ် အိၣ်ဝဲဒၣ်ဒီး အတၢ်ကလဲၣ်ပကတဲလၢတၢ်သူၣ်အီၣ်တမီၤ farm နီၤ. နဆိကမိၣ်စ့ၢ်အိၣ်ဝဲဒၣ် တၢ်သူၣ်အီၣ်အလီၢ်အိၣ်ဒီးထံအိၣ်ဒီးနိကတီၤပာ်ဝဲခဲလၢာ် ဒ်သိးပတဲဒ်မ့ၢ်ဧါ အဖီခိၣ်န့ၣ် ပှၤခးလဲၤလူလီၤပှီၤလၢလံဖျါသးဒ်သိးလၢ သူၣ်အီၣ်တသ့လၢၤ ဘၣ်ဆၣ်သနာ်က့ ပှၤအိၣ်လၢအကိာ်ပူၤတၢ်ဖးလၢ်တရၢန့ၣ် အိၣ်မူဒ်သိး normal အသိးလီၤ. အိၣ်ဝဲဒၣ်ဒီးအတၢ်သူၣ်အီၣ်ဖျးအီၣ်အလီၢ် သုကထံၣ်ဝဲဒၣ်ဖဲ ယက post ဝဲဒၣ်တၢ်ဂီၤမူတစဲးဖိ ဟဲပျးဝဲ ပျးဝဲဒၣ်ဖဲကယီကယီဒီး အိၣ်ဝဲဒၣ်ဒီးတၢ်သူၣ်အီၣ်ဖျးအီၣ်အလီၢ် အိၣ်ဝဲဒၣ်ဒီးလီၢ်မံလီၢ်ဂဲၤ အိၣ်ဝဲဒၣ် ဒ်သိးလၢနအိၣ် normal လၢဝ့ၢ်ဖိတဖျၢၣ်အပူၤကကန့ၣ်မ့ၢ်နီၤ ထံနိနီၤ အိၣ်ဝဲဒၣ်ဒီးတၢ်ပာ်ဃာ်ဝဲဒၣ်တၢ်စုကဝဲၤအလီၢ်လီၤလီၤဆီဆီသ့ၣ်တဖၣ်န့ၣ် အိၣ်ဝဲဒၣ်ဃိးတီၤနီၤ အိၣ် ပာ်ဝဲဒၣ်ခီပညီတၢ်လီၢ်လၢတၢ်ဖီလာ်တတီၤန့ၣ် တြီဝဲဒၣ် ယၢဝဲဒၣ်အိၣ်ဝဲဒၣ်သ့ပှၤကညီန့ၣ် 12,000 အဂီၢ်န့ၣ်လီၤ. သုကထံၣ်ဘၣ်ဖဲအပျးဝဲဒၣ်ဒိဆှၢဝဲဒၣ် တၢ်ဂီၤတစဲးဖိဖဲဖဲန့ၣ် အိၣ်ဝဲဒၣ်လီၢ်မံလီၢ်ဂဲၤ တၢ်ခဲလၢာ်အိၣ်နီၤ အိၣ်ဝဲဒၣ်ဒီးကၠိဒီးကီၢ်တၢ်မနုၤမတၤနီၤ အိၣ်ဒ်သိးအိၣ် normal အသိးလီၤ ထံဖိနိဖိ အဝဲသ့ၣ်ကတီၤဃာ်ဝဲဒ်သိးပတဲတ့ၢ်နီၤ ပၢၢ်တုၤလၢ nuclear တၢ်ဒုးမ့ၢ်ကဲထီၣ်ဒၣ်လဲာ်န့ၣ် အဝဲသ့ၣ်န့ၣ် ကအိၣ်ဘၣ်ဝဲဖဲတၢ်တဖျၢၣ်အပူၤန့ၣ် ကစံးဘၣ်ဝဲနီၤ ဘၣ်မနုၤအဃိလဲၣ် nuclear န့ၣ် မ့ၢ်လီၤတဲာ်ဘျီဒ်န့ၣ် အဝဲအသဝံအသဝါန့ၣ် ကတူၢ်ညါနံၣ် 40 ညါန့ၣ် ကလိၣ်လိၣ်န့ၣ်ကဟဲက့ၤ အဝဲဒၣ်ဟဲဖျိးထီၣ်လၢဟီၣ်ခိၣ်ချၢအဖီခိၣ်ဘူၣ်န့ၣ် အဝဲဒၣ် နတညီညီဘၣ်မးအဃိန့ၣ် အဝဲသ့ၣ်န့ၣ် တ့ထီၣ်ဝဲဒၣ်အတၢ်ပညိၣ်န့ၣ် တုၤဒၣ်လဲာ်လၢ nuclear ပတီၢ်ဘၣ်ကဒီသဒၢအသးအဃိန့ၣ် အမၤထဲလဲၣ် အမၤထဲလဲၣ် တလိၣ်တဲလၢအဂ့ၢ်လၢၤဘၣ်နီၤ အဃိန့ၣ် ကတီၤဃာ်ဝဲ ကၠီလံထံ အိၣ်ဝဲဒၣ်ဒီး တၢ်သူၣ်အီၣ်ဖျးအီၣ်အလီၢ်နီၤ အိၣ်ဝဲဒၣ်ဒီး ကယဲၢ်မ့ၢ်တၢ်လိၣ်သ့ၣ်တဖၣ်န့ၣ် အဝဲသ့ၣ်ကတီၤပာ်ဃာ်ဝဲခဲလၢာ်ဒီးကၠိဒီးကီၢ်ဒီးရူဒီးတ့နီၤ ဒီးထံနိဖိ မတၤခဲလၢာ်န့ၣ်လီၤ. အဃိန့ၣ် နမ့ၢ်ကွၢ်ဝဲဒၣ်လၢတၢ်ဖီခိၣ်န့ၣ်နီၤ အစးစတီၣ်လၢအဝဲဒၣ် Ukraine သုးအိၣ်ကတၢၢ်ထီၣ်မ့ၢ်ဂ့ၤနီၤ အဝဲဒၣ်ပှၤသဝီဖိအိၣ်ကတၢၢ်ထီၣ်မ့ၢ်ဂ့ၤန့ၣ်နီၤ ဖဲဖဲန့ၣ် Putin အိၣ်ခိးဝဲဒၣ်လၢတၢ်လီၤဒိသံ ကဝံၤသံ အခီၣ်ထံးခါဝဲပဆိကမိၣ်က့ၤန့ၣ်က့ၤနီၤ အခီၣ်ထံးခါယဲနာ်က့ ယဆိကမိၣ်က့ၤန့ၣ် ဒီးအိၣ်ယံာ်ယံာ်သံလီၤအသးနီၤ အိၣ်လၢတၢ်ကိးမၤမ့ၢ်ဝဲသ့ အိၣ်ဝဲလၢတၢ်ကိးပူၤဒၣ် အတၢ်မုာ်ဒိၣ်နီၤ အိၣ်တၢ်ပျီပူၤန့ၣ်နီၤ အိၣ်တၢ်ပျီပူၤတၢ်ခးလီၤနၤလဲၤလူၤ နဘၣ်စံၣ်လဲၤလူၤနီၤ အိၣ်တၢ်ဖျၢၣ်ပူၤဒီး အ့စ့န့ၣ်နီၤ တၢ်ဖီခိၣ်ဒီး Putin ဒီးစူးလီၤညါ ကျိဖးဒိၣ်ဖဲန့ၣ် နကါထဲးဖဲန့ၣ် နစူးလီၤလဲၤလူၤနီၤ လီၤပှီၤလၢမ့ၢ်ဖီခိၣ်န့ၣ် နကွၢ် ဒ်သိးပထံၣ်အံၤလီၤနီၤ ဘၣ်ဆၣ်သနာ်က့ဒီး တဲဝဲဒၣ် လၢအကိးပူၤန့ၣ် ပှၤအိၣ်တရၢန့ၣ်ဒုး အိၣ်ဘၣ်ဝဲနီၤ ခီပညီအဝဲသ့ၣ်မ့ၢ်ဘၣ်လီၤလီၤဆဲးဆဲးခဲကဲလဲၤတသ့က့ၤသ့ ပှၤသးပာ်လီၤဒိဝဲနာ်က့ လီၤဒိဝဲတန့ၢ်ဒံးဘၣ်ခဲခဲန့ၣ်နီၤ ဖျါသးလၢ တၢ်ကတဲာ်ကတီၤပာ်လၢ တၢ်သူၣ်ထီၣ်အဖျၢၣ်န့ၣ် ဖီလာ်န့ၣ် အိၣ်လၢပှဲၤဒီး မၤဒိၣ်မး နခးထဲလဲၣ်ထဲလဲၣ်နာ်က့ တတုၤလီၤလၢအကိးပူၤညီညီဘၣ်နီၤ ဒ်သိးပတဲန့ၣ်လီၤနီၤ တၢ်တ့ထီၣ်အီၤန့ၣ် တၢ်တိာ်ဃာ်အီၤတုၤဒၣ်လဲာ်လၢ အဝဲဒၣ်တၢ်ဒုးလၢ nuclear မ့ၢ်ကဲထီၣ်ဒၣ်လဲာ်န့ၣ် ပှၤမ့ၢ်လဲၤအိၣ်ဘၣ်လၢတၢ်ဖျၢၣ်န့ၣ်အပူၤန့ၣ် ပှၤက safe ပှၤကပူၤဖျဲးနီၤ အတဲဝဲဒၣ်ပတီၢ်တုၤညါထဲန့ၣ်ညါလီၤဒုး ဒ်သိးလၢကျိဖးဒိၣ် ဒ်သိးလၢကါထဲးကျိမတၤဒုး ဒ်တရၢအံၤဟီဒုး အဝဲဒၣ် အဖီခိၣ်ဒုးကလီၤပှီၤနာ်က့ အကိးပူၤဒုးတၢ်ဂ့ၢ်ကီတအိၣ်ဘၣ်နီၤ တဲဝဲဒၣ်အဃိန့ၣ်န့ၣ် မ့ၢ်ဝဲဒၣ်တၢ် knowledge နီၤ မ့ၢ်ဝဲဒၣ်တၢ်သ့ၣ်ညါတနၢ်ပၢၢ်တခါလၢ ပကနၣ်ဝဲဒၣ် Ukraine Russia တၢ်ကစီၣ်ကိးမုၢ်နံၤကိးမုၢ်နံၤန့ၣ် ပကြၢးသ့ၣ်ညါထွဲ ဒီးတဲဝဲဒၣ်ကျဲအိၣ်ဝဲဒၣ်အါမးလၢ Russia တသ့ၣ်ညါဝဲဘၣ်နီၤ တၢ်သူၣ်ထီၣ်ဖျၢၣ်န့ၣ်ဖးဒိၣ်ကံ ဘၣ်ဒ်န့ၣ် အကျဲဟးထီၣ်ဝဲဒၣ်ကဆူးကတ့ၤန့ၣ် အိၣ်အါမးလၢ Russia တသ့ၣ်ညါဘၣ်. Russia သုးသ့ၣ်တဖၣ်န့ၣ် မ့ၢ်ဟဲဃီၤဝဲဒၣ်ဒီး အကါထံးဒ်သိးပျးဝဲဒိသ့ၣ်တဖၣ်နီၤ. အဃိန့ၣ် Azov အသုးတဖၣ်နီၤ မ့ၢ်ဟးထီၣ်လၢတၢ်ကဆူးတၢ်ကတ့ၤတၢ်လီၢ်ခံ နတထံၣ်ဘၣ်နီၤ. နခးဃီၤဒီးတၢ်တခါအံၤန့ၣ်န့ၣ် ကါထံးန့ၣ် အူထီၣ်ကွံာ်ကွ့ၢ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 ်လီၤနီၤ. လၢတၢ်န့ၣ်အဃိန့ၣ်နီၤ Azovstal ဖျၢၣ်န့ၣ်န့ၣ်နီၤ သုးသ့ၣ်တဖၣ်န့ၣ် တဟးထီၣ်ဘၣ်နီၤ တဟ့ၣ်အရှုံးဘၣ်လံတက့ၢ်န့ၣ် ခီဖျိသးလၢအဝဲသ့ၣ်န့ၣ် အိၣ်ဝဲဒၣ်ဖဲန့ၣ်သ့ဒံး ဒီးအဝဲသ့ၣ်န့ၣ် အိၣ်ဒီးအသ့ၣ်စးနီၤ တၢ်လၢသုး Azov သ့ၣ်တဖၣ်န့ၣ် အိၣ်ဝဲဒၣ်ဒီးအသ့ၣ်စးလၢအပူၤကွံာ်န့ၣ် ပကထံၣ်ဘၣ်တၢ်ကစီၣ်လၢတနီၤန့ၣ် အဝဲသ့ၣ်ပာ်လီၤတၢ်စုတၢ်ကဝဲၤဒ်သိး ဟ့ၣ်ရှုံးမးနီၤ ရှုံးပေးယဲန့ၣ် လဲၣ်မျၢ်အိၣ်ယဲန့ၣ်မးနီၤ. နာ်က့န့ၣ် တနီၤနီၤန့ၣ် တမၤဝဲဘၣ်နီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်အိၣ်ဒီးတၢ်အၢၣ်လီၤ အိၣ်ဒီးသ့ၣ်စးလၢနီၤ ကဘၣ်ဒီသဒၢ ကဘၣ်ဂုာ်ကျဲးစၢးဒီသဒၢဝဲဒၣ် Azovstal နီၤ အတၢ်သူၣ်ထီၣ်တဖျၢၣ်အံၤ တသ့ဖဲအသ့တုၤလၢအသ့ကတၢၢ် တုၤလၢအသးသမူကတၢၢ်န့ၣ်လီၤ. နကထံၣ်ဝဲဒၣ်ဖဲဖဲအံၤနီၤ တၢ်တဂီၤတဘ့ၣ်အံၤ တနီၤနီၤန့ၣ် အဝဲသ့ၣ်ဟ့ၣ်က့ၤဝဲဒၣ်အရှုံးန့ၣ် ပာ်လီၤတၢ်စုကဝဲၤလဲၣ်မျၢ်နီၤ. နာ်က့န့ၣ် တနီၤလီၤ တမ့ၢ်ခဲလၢာ်ဘၣ်နီၤ လၢအဝဲဒၣ်ဖဲ Mariupol တၢ် Azovstal တၢ်သူၣ်ထီၣ်တဖျၢၣ်န့ၣ်အပူၤန့ၣ် တနီၤနီၤန့ၣ်နီၤ ဒၣ်အိၣ်ဒီးသ့ၣ်စးလၢကဘၣ်ဒီသဒၢဝဲဒၣ်အတၢ်သူၣ်ထီၣ်တဖျၢၣ်အံၤ ဒ်သိးပှၤသုတဂုာ်န့ၢ်ဝးန့ၢ်အတၢ်နီတဂၤတဂ့ၤနီၤ. Russia မးနီၤ ခဲကဲပှၤဂုာ်န့ၢ်ဝးန့ၢ်ဒၣ် ပသ့ၣ်ညါအိၣ် Russia မ့ၢ်ယါ ပှၤဂၤတအိၣ်ဘၣ်. အဃိသတးန့ၣ် ပှၤသုတဒိးန့ၢ်ဒၣ်န့ၣ် အဝဲသ့ၣ်န့ၣ် ကဘၣ်ဒီသဒၢဂ့ၤတလီၤ. အဃိန့ၣ် ပှၤတဲဟဲက့ၤထီၣ် တဟဲက့ၤထီၣ်ဘၣ်နီၤ ပှၤတဲပာ်လီၤစု တပာ်လီၤစုဘၣ် အိၣ်ဖဲတၢ်ကိးပူၤန့ၣ်လီၤနီၤ. အိၣ်ဝဲဒၣ်ပှၤတဘျုးကထိညါအဃိသတးန့ၣ်နီၤ အဝဲဒၣ် တၢ်ဂ့ၢ်ဒ်အံၤအဃိန့ၣ်နီၤ ပှၤသ့ၣ်တဖၣ်န့ၣ် တပာ်လီၤတၢ်စုကဝဲၤဘၣ်နီၤ. နီၣ်ဂံၢ်တၢ ကဘၣ်ဒီသဒၢဝဲဒၣ်အတၢ်သူၣ်ထီၣ်တဖျၢၣ်အံၤ ဖဲတၢ်သ့အိၣ်ဒီး အိၣ်ဒီးတၢ်အၢၣ်လီၤ အိၣ်ဒီးသ့ၣ်စးနီၤ. ခံမံၤတမံၤန့ၣ် တၢ်အကိးပူၤန့ၣ် တၢ်အိၣ်လၢအိၣ်ပှဲၤမးဒိၣ်မးနီၤ. အဃိန့ၣ်န့ၣ် တဲလဲၤတဲက့ၤန့ၣ် ဖျါသးဒ်သိးလၢတၢ်ကိးပူၤတခါအံၤန့ၣ် နအိၣ်န့ၣ် ကကိညၢ်ဒိၣ်န့ၣ် နအိၣ် Mariupol အချၢဒံး Mariupol ခဲကျဲန့ၣ် နဒိၣ်ဒိၣ်ဖဲန့ၣ် အဝဲသ့ၣ်အိၣ်ဒီးတၢ်ဘုၣ်အီၤဖီၣ် အိၣ်ဒီးတၢ်သူၣ်တၢ်ဖျး အိၣ်ဒီးမနုၤမတၤခဲလၢာ် ဒ်သိးလၢအဝဲပာ်န့ၢ်ပှၤ presentation န့ၣ်လီၤ. ဒ်သိးပထံၣ်ဝဲဒၣ်တၢ်ဂီၤပူၤအံၤနီၤ ဖျါဝဲဒၣ်လီၤပှီၤလံ တၢ်သူၣ်ထီၣ်တဖျၢၣ်အံၤနီၤ တညီလၢၤဘၣ် ဘၣ်ဆၣ်သနာ်က့န့ၣ် နမ့ၢ်ကွၢ်က့ၤလၢ ပမ့ၢ်က့ၤကွၢ်က့ၤလၢအကိးပူၤန့ၣ်နီၤ အဝဲဒၣ် presentation ဖျါဝဲဒၣ်ဒ်အံၤန့ၣ်လီၤ. အဃိန့ၣ်န့ၣ် deep underground သုကွၢ်တၢ်ဖးလၢ်န့ၣ်နီၤ အိၣ်ဝဲဒၣ် ဃုကထြၢ အဃိန့ၣ် ကျဲန့ၣ်အိၣ်အကဆူးကဆူးနီၤ. အဃိန့ၣ် အိၣ်ဝဲဒၣ်တၢ်ခဲလၢာ်လၢလီၢ်မံလီၢ်ဂဲၤ တၢ်အိၣ်တၢ်ဆိးနီၤ ကၠိကီၢ် တၢ်သူၣ်ဖျါအလီၢ် ထံဖိနိဖိနီၤ အိၣ်ခဲလၢာ်တြီၢ်ဝဲဒၣ်ပှၤ နီၣ်ဂံၢ်န့ၣ် တကလးဒီးခံကထိညါန့ၣ် ဖးညါက့နီၤ တကလးခံကထိန့ၣ် အဝဲဒၣ်ကဲသဝီဖိတဖျၢၣ်က့မးနီၤ နမ့ၢ်လဲၤအိၣ်ဖဲအဖးလၢ်န့ၣ် တၢ်ကစီၣ်တဲဘၣ်ပှၤနီၤ တၢ်ကစီၣ်တဲဘၣ်ပှၤမ့ၢ်ဘၣ် တၢ်ခါအကဲ တၢ်ကစီၣ်မ့ၢ်က့န့ၣ် ကဲကဲလၢပဘၣ်သ့ၣ်ညါထွဲဝဲဒၣ်တၢ်ဂ့ၢ်ဘၣ်ဃးဒီး ထးယိာ်လၢအဝဲဒၣ်ပှၤအိၣ်ကတၢ်ထီလၢအပူၤတဖျၢၣ်န့ၣ် ဘၣ်မနုၤဃိလၢ တဘျုးသီလံနီၤ အဝဲသ့ၣ်တပာ်လီၤတၢ်စုတၢ်ကဝဲၤလၢခီဖျိလၢတၢ်မုၢ်လၢ်အိၣ်ဒံးမးနီၤ အိၣ်လၢတၢ်ကိးပူၤန့ၣ် တၢ်မုၢ်လၢ်အိၣ်ဒံး တၢ်သးဒ့ဒီလီၢ်တအိၣ်ဘၣ် တၢ်အီၣ်တၢ်အီအိၣ် တၢ်ဒိးတၢ်လၣ်အိၣ်နီၤ အိၣ်ဝဲသ့ဒ်န့ၣ်လီၤ. နာ်က့ဒီးပှၤမၤစၢၤအီၤမ့ၢ်သ့ဟီဒီးဂ့ၤဒိၣ်ဝဲန့ၣ် ပှၤမ့ၢ်လဲၤထုးထီၣ်နၤဒီးဂ့ၤဒိၣ်ဝဲန့ၣ် အိၣ်ဒီးယုၢ်နိၣ်ပ့ၢ်ဝဲလဲၣ် ဟီၣ်ခိၣ်ပူၤနီၤ အဃိသတးန့ၣ်နီၤ မ့ၢ်တၢ်လီၤကမၢကမၣ်ဒိၣ်မးလၢပသ့ၣ်ညါဘၣ်ဝဲဒၣ် ဒီး Azovstal န့ၣ် တမ့ၢ်ဝဲဒၣ်ထးယိာ်အယိယိလၢတၢ်ကူၣ်လဲၤမၤကၤဂီၢ်ဘၣ်နီၤ အဖီလာ်န့ၣ် အိၣ်ဒီးတၢ်ခူသူၣ်လၢတၢ်တ့ထီၣ်ဝဲဒၣ်လၢ မုၢ်တနံၤ nuclear တၢ်ဒုးတၢ်ယၤမ့ၢ်အိၣ်ထီၣ်ဒၣ်လဲာ်န့ၣ် အဝဲသ့ၣ်ကလဲၤစံၣ်အိၣ်ခူသူၣ်ဝဲဒၣ် ပှၤလၢအမူန့ၣ် ကအိၣ်တ့ၢ်က့ၤဝဲဒၣ်ဖဲ အိၣ်တ့ၢ်က့ၤဝဲဒၣ်ဖဲ Azovstal တၢ်သူၣ်ထီၣ်ဖျၢၣ်န့ၣ်ပူၤန့ၣ်လီၤ. မးဒိၣ်မးကျၢၤဒိၣ်မးန့ၣ်လီၤ. အဃိသတးန့ၣ်နီၤ ပသ့ၣ်ညါဘၣ်ဝဲဒၣ် Ukraine တၢ်ခူသူၣ်အိၣ်က့ တၢ်တ့ထီၣ်န့ၣ်ဖးယံာ်လံနီၤ တၢ်ကတဲာ်ကတီၤဃာ်ဝဲ တၢ်န့ၣ်ဆိကမိၣ်စ့ၢ်ဝဲပှၤဒူၣ်န့ၣ်နီၤ အခိၣ်နူာ် လၢညါကၢၤန့ၣ် Soviet မးနီၤ လၢလီၢ်ခံန့ၣ် ပတဲတ့ၢ်မးလၢ Soviet သဲးဖးလီၤဒီး အလီၤပြါက့ၤအထံအကီၢ်တနီၤ ကဲထီၣ် Ukraine နီၤ ကဲထီၣ် Russia နီၤ ဒ်ဧါ လၢညါဃီဒီး အဝဲသ့ၣ်ကဲပှၤတဖုဃီဖိဃိန့ၣ် အတ့ထီၣ်ဝဲဒၣ်တၢ်တဖျၢၣ်အံၤန့ၣ် they can breathe, yes, they can breathe နီၤ အဝဲတ့ပာ်ဝဲလၢကၠီလံ အဝဲသ့ၣ်တ့ထီၣ်ဝဲတၢ်တဖျၢၣ်န့ၣ် မုၢ်ဒိးလၢမုၢ်တနံၤမးနီၤ တၢ်ဒုးတၢ်ယၤမ့ၢ် တၢ် nuclear တၢ်ဆိကမိၣ်တခါန့ၣ် အတအိၣ်ခဲခဲဘၣ်နီၤ အအိၣ်လၢညါလၢပျၢၤ အဝဲသ့ၣ်ဒုးလိာ်သး တစိၤတစိၤလၢညါပှၤဒုးလိာ်သးလၢ ဒီနီၤ ပှၤဒုးလိာ်သးဒီ ပှၤဒုးလိာ်သးလၢကျိဆဲး ကျိယိယိနီၤ ကျိဘီကၢ် ကျိဘျါအ့ၣ်အကျဲနီၤ လၢလီၢ်ခံန့ၣ် အဝဲသ့ၣ် လီၢ်ကီၢ်ပၢထံအီၣ်ကီၢ်ဟီၣ်ခိၣ်အဃိသတးန့ၣ်နီၤ တၢ်ဒုးတၢ်ယၤန့ၣ် ဒိၣ်ထီၣ်အဝဲသ့ၣ်မၤဂ့ၤထီၣ်ဝဲဒၣ်တၢ်စုတၢ်ကဝဲၤတခါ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 နီၤ တၢ်ဆိကမိၣ်တုၤလၢနကွၢ်ပှၤတၢ်ဆိကမိၣ်လၢဒုးအိၣ်ထီၣ်ဝဲဒၣ် nuclear န့ၣ်နီၤ လၢ Soviet အစိၤန့ၣ် အဝဲသ့ၣ်သ့ၣ်ညါလၢမုၢ်တနံၤန့ၣ် တၢ်ကဒုးလၢ Soviet န့ၣ် တၢ်ဒုးလၢ nuclear န့ၣ် ကတုၤအိၣ်အဃိန့ၣ် အဝဲသ့ၣ်ကတီၤပာ်ဝဲဖးယံာ်လီၤ 1930 န့ၣ် တ့ထီၣ်ဝဲဒၣ် တၢ်သူၣ်ထီၣ်တဖျၢၣ်အံၤန့ၣ် အဖီခိၣ်အီၤဒီး ပာ်ဝဲဒၣ်ဒ်သိးလၢမ့ၢ်ဝဲဒၣ် ထးယိာ်နီၤ တ့ဆါအီၣ်ထးယိာ်ဘၣ်ဆၣ်သနာ်က့ အဖီလာ်န့ၣ် အဝဲသ့ၣ်အိၣ်ဒီးတၢ်ခူသူၣ်အ secret အိၣ်ဝဲ လၢမုၢ်တနံၤ nuclear မ့ၢ်ကဲထီၣ်တၢ်ဒုးန့ၣ်နီၤ တၢ်ဒုးမ့ၢ်အိၣ်လၢ nuclear ပတီၢ်ဒၣ်လဲာ်န့ၣ် ပှၤတရၢန့ၣ်လၢအခီပညီ ပှၤဘၣ်ထွဲဘၣ်ဃးဒီးတၢ်သူၣ်ထီၣ်တဖျၢၣ်န့ၣ်ဒီး အဝဲသ့ၣ်ကလဲၤဃ့ပူၤဖျဲးသးလီၤ မ့ၢ်အပူၤဖျဲးပူၤဖျဲးတသ့ၣ်ညါဘၣ်နီၤ တၢ် nuclear မ့ၢ်စုအီၣ်မး ကိးမုၢ်နံၤကိးမုၢ်နံၤ ပှၤမၤဂ့ၤထီၣ်ဝဲဒၣ် ပှၤမၤဆူၣ်ထီၣ်ဝဲဒၣ်တဟီၣ်နီၤ အဃိန့ၣ်န့ၣ် မ့ၢ်တမ့ၢ်တၢ်ဂ့ၤစ့ၢ်ကီးဘၣ်ဒီပုၢ်ဝဲၢ်နီၤ ပှၤကူၣ်ဘၣ်ကူၣ်သ့ဒီးကူၣ်တၢ်ယီၤမး ဒ်သိးပှၤကျါန့ၣ် ပတကျၢၤတၢ်နီတမံၤဘၣ်နီၤ ပအိၣ်မူတနံၤနံၤထဲလီၤပဆိကမိၣ်လီၤ တနံၤနံၤတသီသီ ပဘၣ်လဲၤမၤတၢ် ပဘၣ်လီၤတၢ်ဘ့နီၤ မ့ၢ်မတၤဒုလဲ မတၤဒုလဲ ဟဲရဲၣ်လီၤသးတဘ့ၣ်တဘ့ၣ်တဘ့ၣ် ခါန့ၣ် ဆိကမိၣ်ထီၣ်လၢတၢ်လၢကပၢထံအီၣ်ကီၢ်ဒီးလိၣ်ဆိကမိၣ်ဘၣ်နီၤ နာ်က့တၢ်လၢတၢ်ကီတၢ်ခဲလၢအပိာ်ထွဲထီၣ်အခံဒီး ပၣ်ဃုာ်ပၣ်ဂီၢ်ဒီးပှၤန့ၣ်လီၤ. အဃိဒီးတနံၤညါအံၤဒီပုၢ်ဝဲၢ် ယဟဲတဲတၢ်တဘျုးခါနီၤ အဝဲအံၤန့ၣ်မ့ၢ်ဝဲဒၣ်နီၤ မ့ၢ်ဝဲဒၣ် Asa Store အဖီလာ် အဝဲသ့ၣ်မၤဝဲဒၣ် တၢ်ပျးန့ၢ်ပှၤတၢ်ဒိတစဲးန့ၣ်လီၤ. နကထံၣ်ဘၣ် အဖီခိၣ်န့ၣ် မၤသးကဲအံၤနီၤ လီၤပှီၤလဲၤလံ နာ်က့အဖီလာ်န့ၣ် ပှၤအိၣ်အ့စ့လီၤနီၤ အံၤ အိၣ်သူၣ်အီၣ်ဖျးအီၣ်တၢ် အိၣ်ဒီးလီၢ်မံလီၢ်ဂဲၤ အိၣ်ဒီးကၠိဒီးကီၢ် အိၣ်ဒီးရူဒီးတ့ အ့စ့လီၤနီၤ အဃိန့ၣ် လိၣ်ကိၢ်လိၣ်ဂီၤဘၣ်နီၤ အတၢ်န့ၣ်ကကိညၣ်ဒိၣ်န့ၣ် အိၣ်လၢတၢ်ချၢက့ၤ တၢ်ချၢက့ၤဒီးပှၤခးလီၤနီၤ ကျိဖးဒိၣ်ကိးမုၢ်နံၤန့ၣ် အဃိသတးန့ၣ် အိၣ်ဖဲန့ၣ်အလီၢ်ဘၣ်လံနီၤ အဃိန့ၣ် ပူၤတ့ဒုးဆိကမိၣ်လၢပှၤကလီၤဒိသံဒုးတလီၤဒိသံညီညီဘၣ်နီၤ အဃိသတးန့ၣ် ကဖးဝဲဒၣ် comment တစဲးနီၤ Hi, hi, hello everyone နီၤ they can breathe ယဆိကမိၣ်ဒီး breathe အသး အဝဲသ့ၣ်အိၣ်ပာ်ဝဲဒၣ်ဖးယံာ်လံဒီးနီၤ တ့ပာ်ဝဲဒၣ်ဒီး အဝဲသ့ၣ်လၢအိၣ်ကတၢၢ်ထီၣ်စ့ၢ်ကီးဖဲန့ၣ် ဖးယံာ်လံ သုး Asos သ့ၣ်တဖၣ်န့ၣ် အနီၢ်ကစၢ်လီၢ်ကျဲဒၣ်ဝဲန့ၣ် အသ့ၣ်ညါဝဲအဃိန့ၣ်နီၤ မၤဝဲကနး အအိၣ်ခူသူၣ်နာ်က့န့ၣ်နီၤ တဲဝဲဒၣ်အတၢ်ဝၢ်ဟးထီၣ်ခူသူၣ်လၢတၢ်ကဆူးတၢ်ကတ့ၤ ဟးခးသံဝဲဒၣ် Russia ကါထဲးမနုၤန့ၣ် ချုးဒံးနီၤ အဃိသတးန့ၣ် နဆိကမိၣ်ဘၣ်န့ၣ် ဒ်သိး Russia န့ၣ် တကျၢၤဝဲဘၣ်မ့ၢ်နီၤ တမ့ၢ်တၢ်လီၢ်တၢ်ကျဲဘၣ် တၢ်ပူၤတၢ်တ့ၤဘၣ်အဃိန့ၣ် တသ့ၣ်ညါဝဲဘၣ် ပဝဲပအိၣ်ညီနုၢ်ပှၤသ့ၣ်ညါနီၤ ကျဲဟးထီၣ်ကျဲက့ၤနုာ်အိၣ်ဖဲလဲၣ်ဖဲလဲၣ် ပှၤသ့ၣ်ညါနီၤ အဝဲဒၣ်အကါထဲးမ့ၢ်ဟဲသ့ၣ်ဒီး ပှၤခးအီၣ်ဟုၣ်အီၤ အတၢ်ဘၣ်မးမးလီၤနီၤ တၢ်တဲဝဲဒၣ်ဒ်န့ၣ်မ့ၢ်ဒီပုၢ်ဝဲၢ် အဃိသတးန့ၣ် ပကတဲဘၣ်န့ၣ်လိာ်သးပှဲၤလီၤ ဘၣ်ဃးလၢ Asa Store နီၤ အကဲဝဲဒၣ်လၢ တၢ်ထုးထီၣ်ဝဲဒၣ် Tata Steel အယိၣ်တဖျၢၣ်န့ၣ် လၢပှၤအိၣ်ကတၢၢ်ထီၣ်လၢအပူၤန့ၣ် အဂ့ၢ်တစဲးတမှဲးန့ၣ်လီၤ. အဃိန့ၣ် မ့ၢ်တၢ်လၢပကြၢးသ့ၣ်ညါအီၤနီၤ အပတီၢ်ဖးထီၣ်ညါ ပှၤတ့တၢ်တကျါန့ၣ် ခိၣ်နူာ်ဖးဂ့ၤညါနီၤ ဆိကမိၣ်ဝဲဒၣ်နံၣ်တဘျုးဆံတဘျုးကယၤဂီၢ်ညါနီၤ တမ့ၢ်တ့ဝဲဒၣ်ကလီကလးဘၣ်. အဃိန့ၣ် လၢတၢ်န့ၣ်အဃိန့ၣ် Putin လီၤကီဝဲဒၣ်စ့ၢ်ကီး Mariupol ဖျၢၣ်န့ၣ် ထီၣ်ဝဲဒၣ်ကထီၣ်တုၤလၢန့ၣ် ထီၣ်မ့ၢ်န့ၣ်န့ၣ် ကသ့ဝဲဒၣ် အဝဲဒၣ် တၢ်သူၣ်ထီၣ်တဖျၢၣ်အံၤနီၤ ကသ့တၢ်သူၣ်ထီၣ်တဖျၢၣ်အံၤနီၤ မုၢ်တနံၤလၢအမ့ၢ်စံးလီၤ nuclear ဒီး ကလဲၤစံၣ်အိၣ်ဝဲဒၣ်ဖဲတၢ်တဖျၢၣ်န့ၣ်အပူၤမ့ၢ်နီၤ Putin န့ၣ် ခိၣ်နူာ်ဂ့ၤက့ အဃိသတးန့ၣ် ပှၤမၤတၢ်ခဲလၢာ်န့ၣ် အိၣ်ဒီးပှၤတၢ်တိာ်တၢ်မုၢ်လၢ်ပှၤသ့ၣ်ညါတၢ်နီၤ အဝဲပတကျၢၤဘၣ် အိၣ်လီၤပဘၣ်မၤ research ဒီး ပဘၣ် share န့ၢ်လိာ်သးဒီး ပကကနၣ်လီၤနီၤ. အဃိန့ၣ် ဟါလၢဂ့ၤနၤလၢဂ့ၤကိးဒဲး ဒီပုၢ်ဝဲၢ် ပကထံၣ်လိာ်ဒီးသးလၢခဲမုၢ်ဆ့ၣ်လီၤ တဟါညါဒုး တဲသၢဘိးဘျဲကလီၤနီၤ မ့ၢ်ဖုနၢ်ဖုကလံၤကျိၤတရှဲဘၣ်နာ်က့ တဲန့ၢ်လိာ်သးလီၤနီၤ ပ share န့ၢ်လိာ်သး နီၤန့ၣ် ဟံၣ်ခိးလိာ်သးန့ၣ်လီၤနီၤ. အဃိန့ၣ် ပကထံၣ်